ဒိၣ်ဖိဖိလွံၢ်ဂၤလံမး. ကညီမိၢ်နီၤအံၤ, တခါဒုး ကညီမိၢ်ဒီး ကညီပၢ်တအိၣ်လၢၤဘၣ်လံဘျုးနံၣ်န့ၣ်, ဒိၣ်ဖိနဘၣ်ကွၢ်ထွဲ ကညီမိၢ်နီၤ, ကညီမိၢ်န့ၣ်ကဲဧါ. ကဲ, ဝဲကျိ, ဘှ့ၣ်ပူၤစီၤဖီ တဲနကွၢ်နီၣ်စီၤကွၢ်ဘၣ်လၢယၤ, ယဲနဝၤယၤအမံၤဒ်ဖိနိလီၤအံၤ, အဝဲ, ယဲနဖိသၣ်ခွါယဲနီၣ်နီၣ်လံဧါ, ဘှ့ၣ်ပူၤစီၤဖီ, နမၤကဲနကနိးဖျၢၣ်, နမၤသးနကွၢ်နီၣ်တဘၣ်လၢၤဘၣ်အံၤ, မ့ၢ်ဧါ နဖိသၣ်မုၣ်မ့ၢ်ဧါ, မ့ၢ်ဘၣ်, မ့ၢ်သးလၢဘှ့ၣ်ပူၤစီၤဖီတဂၤလီၤ, နပစလၢမၤတၢ်ဆိကတၢၢ်န့ၣ်, နတၢ်ဆိလံခါ, ဖဲနဒိၣ်ပျီခါန့ၣ် နတၢ်ဆိကတၢၢ်တဂၤလီၤမ့ၢ်ဧါ, ဖဲနဖီဟူန့ၣ်, ပၢ်, ဟီၣ်ကၠးပ့ၢ်ဘၣ်, ဟီၣ်ကၠးပ့ၢ်ဘၣ်နီၤ, အိၣ်ကျဲယဲဟီၣ်ကၠးပ့ၢ်ဘၣ်ဒီး, ဖဲတုၤလၢဖံဟံၣ်သီဖျၢၣ်နီၤ, ဖံလၢသီဖျၢၣ်ပှၢ်သဝီလၢတၢ်လီၢ်မုာ်မး, ကနး, ဖံနဲဖီဆီဟးဂီၤ, ဆီဟးဂီၤ, ဟးဂီၤနီၢ်ကုဆီမ့ၢ်မ့ၢ်ဧါ, မုၢ်တဝီလါတဝီဟးလံန့ၣ်, ဟးဂီၤနီၤ, အိၣ်လၢလံၤမုၣ်တဂၤ, လံၤမုၣ်မ့ၢ်နဖိဒါလီၤ, လံၤမုၣ်, ဒိၣ်ဖုလၢမုၣ်ကနီၤမ့ၢ်နမၤပူၣ်ယဲလဲၣ်, သရၣ်သရၣ်, န့ၣ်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 , ဒိၣ်ဖု အဖီၣ်ပှၤမုၢ်ကတဂ့ၤနီၤ ဒိၣ်ဖု, ဒိၣ်ဖု, အိၣ်ယဲန့ၣ်ဘၣ်လံနီၤ, ပှၤနဟုၣ်ဒီဘှဲဝဲန့ၣ်, ဝဲအံၤနီၤပူၣ်လိာ်ဒံးယဲလၢနကွၢ်န့ၣ် လၢမုၢ်နၤကပၤန့ၣ် ချ့မး ဒိၣ်ဖုမ့ၢ်သ့ၣ်ညါဝဲညီယၤ, သ့ၣ်ညါဝဲနီၤ, ကဲဘံတဲမးလဲၣ်န့ၣ် ဆါကျီဒုး, လိၣ်ဘၣ်ကျီ, ကျီမ့ၢ်တအိၣ်မးလၢဘုသးသ့ၣ်လီၤ. ဃုပှ့ၤအီၣ်ဘုသး, ဆိကမိၣ်ဟဲပှ့ၤအီၣ်ဘုသးပိာ်န့ၣ်, ဘုသးပှၤပိာ်, မ့ၢ်နတၢ်အိၣ်သီပှၤပိာ်လီၤဖဲ, နတၢ်အိၣ်သီပှၤပိာ်လီၤ, ဘုသး တအိၣ်နီပိာ်မ့ၢ် နတၢ်ဟဲအီၣ်မ့ၤနဟါညါဒီး အနၢ်လၢဝဲဒီး နဆီဟးဂီၤဘံလီၤဒီး, နတၢ်အီၣ်ဆီညါန့ၣ်လဲၤဝံၤလီၤနီၤ, ကဲယၤ, ဆီဘံအမိၢ်ဖးလီၤလီၤလၢအမိၢ်ဒီး, အမိၢ်နီၤ, အဖံနအိၣ်ဆူၣ်ဒိၣ်ယၤ, နအိၣ်ဆူၣ်ယၤ, နအိၣ်ဆူၣ်ချ့, လီၤဘှံး, လီၤဘှံးလီၤတီၤကဲမွဲနီၤ, တၢ်တဝီကိးလၢမူကီၢ် တၢ်မနီၣ်လံ, ထံမီၤကူၣ်, ထံမီၤကူၣ်ကျိ ထံမီၤကူၣ်သဝီနီၤဖံနီၤ, နဲဆါဘုသးအိၣ်လၢၤဘၣ်နီၤ, ထံမီၤကူၣ်သဝီ, ဘုဆါလီၤနီၤ, ဖံမၤစံးဒီးမၤစံးလၢၤဝဲလဲၣ်, ဖိ ဖိလံၤ, ပတမၤစံးအါလၢၤဘၣ် ဝဲငါလီၤကဆီဒံး, ငါလီၤကဆီ, ငါလီၤကဆီ, ပျဲငါလီၤစံးလီၤနၤလီၤအံၤ, ကနၤဖံ, ဖဲအဃုာ်, ပျဲငါလီၤဃုာ်, နတနံၤနံၤလိၣ်မၤလၢၤဝဲလဲၣ်နီၤ, ဒီးမၤဘုသးပိာ်ဝဲဖံ, အိၣ်နီၢ်ပိာ်ဘၣ်, ဒီးပက့ၤကၠီလၢယိၤကီၢ်, ဘုသးလၢအဝံၣ်ဒိၣ်ကဲမး, ဒီဒူၣ်, ဒီးတဝံၣ်ဒံး, တၢ်လၢပှၤမၤလၢပှၤကစၢ်ယၤအဝံၣ်မး, မၤလီၤဖံ, မ့ၢ်မၤတတလီၤဘၣ်လီၤ, တတလီၤနဆါစၢ်လီၤဖံ, တတကျးခံကျးဒၣ်ဝဲဘၣ်နီတမံၤလဲၣ်, နဆါတတလီၤတလီၤ, မၤ, တခွဲးတကလီၢ် ခံခွဲးခံကလီၢ်နီၤ, မၤခံပူ, မၤန့ၢ်ခံပူဘၣ်လီၤဖံမ့ၢ်ဧါ, ခံပူ, ခံခွဲးခံကလီၢ်ပှဲၤန့ၣ်, မၤန့ၢ်ခံပူဘၣ်လီၤ မၤန့ၢ်တဲပူဖျၢၣ်, မၤခွဲးအံၤန့ၣ်, မ့ၢ်မၤပူမၤခွဲးအံၤန့ၣ်, ဖံဒိၣ်ဆါသ့ၣ်မး ဖံန့ၣ်အိၣ်တဂၤ, အိၣ်တဂၤနီၤ, ဒိၣ်ဆါသ့ၣ်အလီၤလၢအကွ့, ပှၤလီၤလၢပှၤအီကွ့ ယပၢ်ယၤပှၤစံ ဖံနဘိလီၤသးဒ်လဲၣ်, ကွဲကၠီ, ဟါ, နဒုးမုၢ်နအိၣ်နဖံဧါ, နအိၣ်နဖံဧါ, အီလဲၤန့ၢ်အီၤ, မ့ၢ်နဖံအိၣ်ပှဲၤဂၤလီၤ, အိၣ်တဂၤလီၤ, နဟးလၢနထီၣ်လဲၤထံထံ, မ့ၢ်လၢဝဲထီၣ်လဲၤမးဟဲလၢဖံအိၣ်, နထံၣ်ဒိၣ်ဖုဂီၢ်န့ၣ်ဟဲမ့ၢ်ဝဲလဲၣ်, ဖးန့ၣ်, မ့ၢ်ဘၣ်လိၣ်ဘၣ်ဘုသးဖံ, မၤဘုသးနၤ, တတလီၤ, ကဲ, တဲကီးဖံတနီၤ, ဆိချ့ဂ့ၤဒိၣ်ဒိၣ်ဘၣ် ယဖံတဂၤအံၤ ကဲဒီး သူသူအီၣ်ဘုသးတလီၤ မၤလၢကဲလၢ အလါနမၤလၢညါကဲ ဝဲ ဖံဖံတဂၤနီၤ ကဲ ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ ပှၤတဂၤန့ၣ်အိၣ်လၢန့ၣ် ဘၣ်တဲဒီးလၢတၢ်တဝီဖျၢၣ်န့ၣ် အိၣ်ဖိပူၤနီၤ ကဲ ကဲ တဟါညါအံၤနီၤ ပဟဲတုၤဒီးလၢဟံၣ်လၢသီတဖျၢၣ်လံ ဟဲတုၤလၢဖံဖံနီၤ ဖံအီၣ်ကီးနဖံမုၢ်လဲၣ် ကၠီၤကဲဒိၣ်ဖံနီၤ မ့ၢ်ဒၣ်ဒုး ကဆီထီဒိၣ်ဘၣ်ဒီး ကၠီၤကဲဒိၣ်ညါဒီး တၢ်ဒုးယၤဆီဖိ တခါန့ၣ် ပဟဲတုၤလၢပဖံအိၣ် ကၠီၤကဲဒိၣ်ဖံနီၤ အဝဲဒ့န့ၣ်လံၤမိၢ်တဂၤမး ပကိးလၢလံၤမုၣ်နီၢ်ဒါနီၤ အဝဲန့ၣ် အဲၣ်ဒိးမၤဘူၣ်ဘၣ်သးသူၣ်က့သးပှၢ်လၢဖံးတကဲမၤတကဲဘၣ် ပှၤဆိးက့နီၤမ့ၢ်ဂ့ၤ ပှၤညီလၢအီၣ်တလၢကူတလၢဘၣ်မ့ၢ်ဂ့ၤ ဖံကအိၣ်တဆူၣ်ဘၣ်မ့ၢ်ခဲ မ့ၢ်နီၤ ခဲခါအံၤန့ၣ် ပဟဲတုၤလၢဖံအိၣ်နီၤ အဝဲလံၤမုၣ်ဒါန့ၣ်မး အဆၢကတီၢ်မၤဘူၣ်လၢပအိၣ် အကစၢ်တဟဲတုၤဘၣ် နာ်က့သ့ၣ်ဒီးပဟဲ အဝဲန့ၣ် အအိၣ်လၢအသဝီန့ၣ်လီၤ အအိၣ်လၢကညီကီၢ်လီၤနီၤ အဝဲန့ၣ် အိၣ်လၢန့ၣ်လီၤ နာ်က့သ့ၣ်ဒီး လၢညါန့ၣ် အဝဲကဲအီၣ်မုၢ်ဆ့ၣ်မုၢ်ဂီၤလီၤ ခါဖံးအီၣ်မၤအီၣ် ခီမ့ၢ်န့ၣ် လဲၤထီၣ်လဲၤထီမး လီၤန့ၣ် လဲၤထီၣ်လဲၤထီသနာ်က့သ့ၣ် တၢ်ပနီၣ်ပှၤမးနီၤ အဲၣ်ဒိးမၤဘူၣ်က့ၤ ခဲခါန့ၣ် ပဟဲတုၤလၢနအိၣ်နီၤ လီၤလၢပကဆိကမိၣ်ကမၤစၢၤနၤဘုသး တလီၢ်ခံတလီၢ်မး ခံတလီၢ် ကဲပှၤတဂၤလၢအိၣ်ဟံၣ်ဖျၢၣ်တဂၤလီၤမး ဖံးအီၣ်မၤကဲတယံာ်ဘၣ် တၢ်သ့ၣ်တၢ်ဘၣ်လၢအိၣ်ဒီးအီၤန့ၣ် ခဲခါန့ၣ် အဂံၢ်လၢကမၤဝဲန့ၣ် ဒိဆါသ့လီၤမးဖံနီၤ ပှၤဟံးကွံာ်အီၣ်ဝဲယၤဝဲ အီၣ်ကွံာ်တနီၤ လီၤတနီၤ ဒိသံအီၤဒီးလီၤလၢအကွံာ်နီၤ လီၤကသံၣ်ပှ့ၤ ကသံၣ်ပှ့ၤကပှၢ်ပယၤ ဘၣ်တီလီၤ အံၤန့ၣ် လံာ်ဟဲဟံၣ်နၤ ကသံၣ်ပှ့ၤလံ ယဲၢ်ကလးညါ လီၤက့ဝဲ ပလီၤအိၣ်ဒံး ပဒိလီၤမ့ၢ် ခီမ့ၢ်ဆဲးကသံၣ် ဝံၤလံ ဘျါလံဧါ ဘျါဒံးဘၣ် နကသံၣ်ကသံၣ်ပှ့ၤအီၤဒီးကွံာ်ထီၣ် ယဲၢ်ကလး ခဲခါအံၤန့ၣ် ဘၣ်တီလီၤမးနီၤ အဝဲဒီး လံာ်မုၣ်နီၢ်ဒါန့ၣ်နီၤ အဝဲဆၢကတီၢ် ကၠိမၤဘူၣ်လၢပအိၣ်မး ကန့ၣ်ဟဲတုၤဘၣ် နာ်က့သ့ၣ် ပဝဲဒီးပဟးဆူၣ်အဃိန့ၣ် ပဟဲ ပဟး ဟဲတုၤမးနီၤ ပဖံးဘီၣ်ညါဘီၣ်အဃိန့ၣ် ပဟးန့ၢ်ပဟးကဲပဟးဖျိးဒံးမး အဃိန့ၣ် ခဲခါအံၤန့ၣ် ပဟဲတုၤလၢနအိၣ်ဒီး မၤနၤ ကသံၣ်ပှ့ၤတဖျၢၣ်လီၤနီၤ မၤ ကသံၣ် ကသံၣ်ပှ့ၤလၢန့ၣ် အီကသံၣ်အီၤတဘျါ ဆဲးအီၤတဘျါဘျီ ဘၣ်တူၢ်သံလီၤဝဲ ဒိသံဒိသံအီၤဒီး လၢယွၤတဲအံၤန့ၣ်ဘၣ် ကမအိၣ်ဘျီဒီးလဲၤလီၤကသံၣ်ပှ့ၤလီၤမး သးပှၢ်ဒီး ကဘၣ်တူၢ်သံလီၤ တၢ်ပှၢ်သးပှၢ်လီၤန့ၣ် ဘၣ်အိၣ်လၢတၢ်အိၣ်ချ့ ဘၣ်အိၣ်လၢတၢ်သူၣ်မံသးမုာ်လီၤမးနီၤ ကဲမ့ၢ်ကန့ၣ် ပကမၤစၢၤနၤဝဲဒၣ် ကသံၣ်ပှ့ၤတစဲးနီၤ ကူၣ်ဘ့ၣ်ခါသးလၢမ့ၢ်လိၣ်မ့ၢ် ယွၤပှ့ၤအီၣ်တလီၢ်ခံတလီၢ် တပိခံပိယၤနီၤ ပမၤစၢၤနၤ သၢကလီၢ်နီၤဖံနီၤ သၢကလီၢ်ဒီး ယဆိကမိၣ်ဖံဃု သီခံသီတဘၣ်နီၤ မ့ၢ်ဧါ ဒိဆါသ့ၣ် ဖံနဒိဆါသ့ၣ်န့ၣ် ဒိနဒိသ့ၣ်န့ၣ် တဝီဝါန့ၢ်စၢ်လဲၣ် တဒိတဒိန့ၣ်န့ၢ်မးစၢ်လဲၣ် တဒိတဒိန့ၢ်မး အန့ၣ်မ့ၢ်ဆၢလၢပဒိတဒိဒီးန့ၢ်ငါလံာ်တၢ်တပူ ငါလံာ်တၢ်တပူန့ၢ်က့စၢ်လဲၣ် ငါကွ့ခံကီၢ် န့ၣ် 230,000 ဒိတဘျီန့ၣ် ဒီးယဲလၢအယဲ အနီၢ်ကွ့န့ၣ်လၢခံကီၢ်န့ၣ်ပှဲၤမၢလီၤ နီၢ်ကွ့ဒီးတပှၢ်ယဲၢ်မၢ နီၢ်ကွ့ယဲန့ၣ် 100,000 လံ နီၢ်ကွ့ယဲ 100,000 ဝဲန့ၣ် အဝဲဒၣ်အမံၤအိၣ် 120,000 ဒိတဝီမံၤအိၣ် 120,000 ဘၣ်အူမိၢ်ခံဖု ဘၣ်အူလၢကဘၣ် ပှၤဟံးအီၤက့ယၤ ပှၤဟံးက့ယၤ ဟံးက့ယၤနီၤ နမံၤတမံၤဒီးဘၣ်နီတမံၤဘၣ် မၤစၢၤယၢ်ခီယၢ်ခီနီၤ ပမ့ၢ်အီၣ်ဘၣ်ဘျုးဖှိၣ်ဒီးခီန့ၣ် ပမ့ၢ်သ့ၣ်နီၣ်ပှၤလၢတၢ်ဘျုးတၢ်ဖှိၣ်ဝံၤလီၤနီၤ ကဲပတဲယံာ်တဲထီလၢၤဘၣ် ပတၢ်ဆၢကတီၢ်ဘၣ်လဲၤညါအိၣ်ဒံးမးဖံနီၤ ခဲခါန့ၣ် ပဖံအဂီၢ်န့ၣ် ပက နီၢ်ဒါကၠိမၤဘူၣ်န့ၣ် ပကဟ့ၣ်န့ၢ်နၤ သၢကလီၢ်နီၤဖံနီၤ ကဘုသးတလီၤကသံၣ်ပှ့ၤတနီၤနီၤ ကဘုသးတနီၤလီၤကသံၣ်ပှ့ၤတနီၤ ပတိၢ်နီၣ်တလါဖိ ဖံနီၤ ကဲ အဝဲနထုကဖၣ်သးကမၤန့ၣ် နလံၤမုၣ်နီၢ်ဒါ တၢ်မၤဘူၣ်တစဲးမးနီၤ ထုကဖၣ်သ့ဧါ ထုကဖၣ်မ့ၢ်ဒိၣ်စဲး အကစၢ်ကနၢ်ဟူဒၣ်ဝဲ လံၤမုၣ်နီၢ်ဒါ လံၤမုၣ်နီၢ်ဒါဒါမးနီၤ မၤလၢဖံယါစ့ၢ်ခိၣ်အံၤ ဘါလၢဖံယါစ့ၢ်ခိၣ် ပှၤကွ့သ့ၣ်န့ၣ်တၢ်တဂၤအံၤလီၤ ပှၤကွ့သ့ၣ်ဆူၣ်န့ၣ် ကူၣ်ဝဲန့ၣ်ဆူအါဆူညါတခီ စဲးတၢ်အံၤတၢ်ဆူၣ် စဲးတၢ်ဆၢ စဲးတၢ်ဒူ စဲးတၢ် တၢ်ခိၣ်ဆံဆဲး တၢ်လၢဆဲး တၢ်မ့ၢ်တၢ်ဘျုးဆဲး ဆဲးတနံၤလဲၤဆဲးသးကျဲ ဆဲးလီၤခံဆဲးလီၤ လဲၤလၢမုၢ်ဆါမုၢ်ဘၣ်ဝါလီၢ်ခံလၢမုၢ်နၤဘၣ်လီၤမ့ၢ် သးဒူသးဒူသး သးဒူနီၤ, တၢ်ဘျုးနီၤ ဖံနီၤ, ပှၤလဲၤ, ကဲဖံမ့ၢ်တၢ်ဘျုးနီၤဖံနီၤ, တၢ်ဘျုးဆိက့နီၤဖံနီၤ, မ့ၢ်ခါဆူညါဒီး တၢ်မ့ၢ်ပာ်မူပာ်ဂ့ၤဘၣ်ဒီး ပနီၢ်ဆဲးကဲး တၢ်ပာ်မူဂၤမ့ၢ်ပဟဲထံၣ်ဘၣ်သးဒံးဧါ, လီၤဘှံးနီၤဖံနီၤ, ဖံနီၤ, ပဟဲတဲနံၤကီၢ်ကးလီၤ ပဝဲပတဲလိာ်ကွဲဒၣ်မုာ်ဖံ, အိၣ်လၢတၢ်သူၣ်ဖှံသးညီကဲနီၤဖံနီၤ, ပမ့ၢ်အိၣ်လၢတၢ်သူၣ်သးဘၣ်ပသးတမုာ်ယိၣ်ဘၣ်ဒ်ဧါ, နကမၤဝၤလိၣ်ဘၣ် ဖိသၣ်ခွါမ့ၢ်ဧါ, နကမၤဒိၣ်ဖု, ဒိၣ်ဖုနမၤဒိၣ်ဖု, ဟဲဝံၤတဂ့ၤဒိၣ်ဖု, လၢမုၢ်နီၤ မိၢ်တ့ၢ်နအိၣ်တ့ၢ်ဧါ, နကမၤ, မၤမၤမၤဒိၣ်ဖုမၤ သဝီဖျၢၣ်အိၣ်ဒံးဒီး လၢခံလၢညါလၢပျၢၤနီၤ, ကဲသးပသဝီလၢညါသ့ၣ်အိၣ်ကဲလီၤ, ကွၢ်မးလ့ၣ်ပ့ၤသ့ၣ်အိၣ်ဒံး, ပြၢသၣ်မ့ၢ်မၤခူသၣ်ဂၤ, ဝဲဖု, နမၤလီၤ, အဝံၤလံဧါ, ဟးဖု, နဝံၤလံဧါ, နအိၣ်ပှၤဂၤလီၤ, အိၣ်တဂၤလၢ်, နကွၢ်ယၤဖျါအီၤန့ၣ်, နကွၢ်နီၣ်ယၤဘၣ်ဧါ, နဖီၣ်ယကလုၢ်ဘၣ်အံၤဧါ, ဘၣ်, ဖုနဖီၣ်ယကလုၢ်ဘၣ်မး, ဘၣ်ဘၣ်စ့ၢ်နီၤ, ဝါ ထံၣ်ဘၣ်ယၤနီတဘျီယဲၢ်ဘၣ်နီၤ, ဒီးကထံၣ်ယၤသၢလၢ, ထံၣ်တၢ်ခါဒုး, နထံၣ်တၢ်ဘၣ်ဖးယံာ်လၢ်ဖု, မ့ၢ်, သၢ, ခံကၠူ, သၢကၠူ, တၢ်ဟဲကီၢ်တကၠူ, န့ၣ်ခံနံၣ်ဧါ, ခံနံၣ်အိၣ်ဒံးဘၣ်နီၤမး, ခံနံၣ် နံၣ်နီၤ, တၢ်န့ၣ်ဘၣ်လဲၣ်ဖု, သ့ၣ်ညါအိၣ်အဝဲ, လီၢ်ကဒုနီ ၤ, လီၢ်ကဒုယဲနၤဆါထီၣ်ဘျီဘ့ၣ်လီၤဘျ့လီၤဘျ့လီၤ, တၢ်မ့ၢ်ကွၢ်လဲၤကွၢ်မၤတၢ်ဆါဟံၣ်ဘျါ, ကွၢ်တၢ်ဖျါ, န့ၢ်ဘၣ်နီၤ, န့ၢ်ဘၣ်နီၤ, လဲၤထီၣ်သ့ၣ်ဘ့ၣ်ထၣ်ဘျီ လဲၤထီၣ်လၢဝဲဒၣ်, မ့ၢ်ဆီလဲၤထီၣ်က့ၤ, န့ၢ်ဘၣ်နီၤ, အလိၣ်မးန့ၣ်, လိၣ်တၢ်ဂၤယၤ, လိၣ်ဒိၣ်ဖု, လိၣ်လၢ, အတဲကျဲနၤဘၣ်နီၤ, နမၤယၤလီၤတဖုန့ၣ်, နမၤယၤလီၤ, ဖုဧၢ, နဖီၣ်ယကလုၢ်ဘၣ်ဘၣ်နီၤ, ထံၣ်ဘၣ်ယၤနီတဘျီယဲၢ်ဘၣ်နီၤ, ဖု, ဆ့ၣ်နီၤတၢ်ဖးလၢ်, ပဟးလၢနအိၣ်ဖု, နအိၣ်တဂၤလၢ မုၢ်ကီၢ်ပက့ၤဆိကမိၣ်ကက့ၤလီၤ ကွၢ်ဒံးအီၤ ဖုအိၣ်တဂၤလီၤ. အအိၣ်တဖံခံဂၤလီၤနီၤ, အဖိလံၤမး, ဖိလံၤ, လဲၤလၢဆီကဆီမ့ၢ်လၢကၤနီၤ, ဖုဧၢ, နဖီၣ်ယကလုၢ်ဘၣ်စ့ၢ်နီၤ, တၢ်ယဲထံၣ်ဘၣ်နၤဆိကတၢၢ်တဘျီယဲၢ်လဲၣ်ဖု, ယဆိကမိၣ်နၤသ့ၣ် နကဖီၣ်ဘၣ်ယကလုၢ်ဆိကတၢၢ်တဘျီတဘျီယဲၢ်လီၤ, နဖုနီၤ, ပဟးလိာ်ကွဲဖဲ ဒီးဆိကမိၣ်, ညါဘၣ်, ကဃုပှဲၤအဘူၣ်သးပိာ်ဘၣ်မ့ၢ်, ကပှဲၤအဘူၣ်သးပိာ်ဧါ, ဒီးတဲအဝဲတဲဖဲနဟံၣ်တဲဝဲ, ဖုအိၣ်ဖဲနဂၤတဲဝဲ, ဆါဘူၣ်သးတဲဝဲ, ဒိၣ်ဖုတဲဝဲ, ဒိၣ်ဖုတဲဝဲကဲန့ၣ်မး, အပၢ်မး အဟဲပျးဂ့ၤဝဲဒၣ်, နကွၢ်နီၣ်ယၤဘၣ်ဒံးဧါ, ဘၣ်ဒီးနၤ, နတဲဘူၣ်သးလၢကမၣ်လံဖုတဲနီၤ, ဝဲနိးကမၣ်လံနီၤ, တဲကမၣ်လံ, အက့ဖု ပဟးလိာ်ကွဲဒီးပတဲနံၤကီၢ်ကးလီၤနီၤဖုနီၤ, နဆိကမိၣ်ဆိကမးနီတမံၤဘၣ်, တမံၤတမံၤဂ့ၤဒီး, ခဲခါအံၤန့ၣ် အဝဲ, ယၤန့ၣ်ဟးတၢ်လီၢ်ယဟဲဘၣ်တုၤဆိကတၢၢ်တဘျီလီၤဖု, ယဆိကမိၣ်လၢနတဖီၣ်ဘၣ်, နတဖီၣ်ယကလုၢ်နီတဘျီဘၣ်မးနီၤ. ယဟဲထံၣ်ဘၣ်လိာ်သးဒီး တၢ်ဘျုးတၢ်ဖှိၣ်လီၤနီၤ. ယၤန့ၣ်ယကဲဝဲဒၣ်ပှၤခရံာ်ဖိမးဖု, လၢပကျိာ်န့ၣ် ပကတဲဒီးတၢ်ဆိၣ်ဂ့ၤဆိၣ်ဝါနီၤ, တၢ်ဆိၣ်ဂ့ၤဆိၣ်ဝါအဃိန့ၣ် ပဟဲထံၣ်ဘၣ်လိာ်သးမးနီၤ. ခီ ခီဖျိလၢ တၢ်ပာ်မူဒံးပှၤအဃိန့ၣ် တၢ်ဘျုးတၢ်ဖှိၣ်လီၤ. ခဲခဲအံၤန့ၣ် အဝဲဒၣ် ပနီၢ်တဂၤမ့ၢ်နီၤ အဝဲအိၣ်ဝဲဒၣ်လၢ အတၢ်လီၢ်န့ၣ် အဆၢကီးတၢ်မၤဘူၣ်လၢပအိၣ်မးဖုနီၤ အဲၣ်ဒိးမၤစၢၤဝဲသးဝဲသူၣ်က့သးပှၢ် ပှၤကညီလၢခီမီန့ၣ် စုကတၢၢ်ခီၣ်ကတၢၢ်ဖံးတသ့မၤတသ့ဘၣ်မး ပှၤကညီလၢဆိးက့မံနီၤမ့ၢ်ဂ့ၤ အကစၢ်ဒၣ်ဟဲတတုၤဘၣ် ဒီးဟ့ၣ်လီၤတၢ်မၤဘူၣ်လၢပစုပူၤဒီးန့ၣ် ပဝဲဒၣ်ပဟးဆူၣ် ပဟးကဲ ပဟးဖျိး ပထံၣ်ဘီၣ်ညါဘီၣ်ဒံး ပမ့ၢ်သးပှၢ်ကဲလီၤဖုလီၤဒီး ပဘၣ်အိၣ်က့ၤလၢဟံၣ်ဒံးကဲလီၤမး အဃိန့ၣ် ပဖဲပညါဘီၣ်ခါပဟးမးနီၤ အဝဲဆၢကီးတၢ်မၤဘူၣ်လၢပအိၣ်အဃိန့ၣ် ခဲန့ၣ် ပကဟဲဟံးန့ၢ်အီၤမးနီၤ ပဟဲဟံးဒီးဟံးဒုး ထီၣ်ဘးလၢဖျၢၣ်လၢ 10, 10 ဘျဲၣ်လံနီၤ 20 ဝဲဒီးဘိးလၢန့ၣ်လံမး 10 ဘျဲၣ် 20 လၢန့ၣ်လံ တဂၤကဲဂၤကဲမးနီၤဖုနီၤ ခဲခဲန့ၣ် ပဝဲ တၢ်လံၤကွၢ်ကဟဲဟံးန့ၢ်နၤဝဲ နီၢ်ဒါမးနီၤ ပကိးလၢနီၢ်ဒါ ပကဟဲဟံးန့ၢ်အီၤ က့ၤမၤဘူၣ်န့ၣ် ခံကလီၢ်နီၤဖုနီၤ ပှ့ၤအီၣ်ဘုသးကန့ၢ်ထီၣ်တထၢၣ်ခံထၢၣ်ဧါ ခဲခဲန့ၣ် မၤအီၣ်ကံသူၣ်ဘူးတကျိၤအိၣ်လဲၣ် သူၣ်ဘူး အီၣ်ဘၣ်ဘၣ်ဒီး တၢ်နံၣ်ညါအံၤဖိသူၣ်ဝဲဒၣ် အီၣ်ဘၣ်ဘၣ် အီၣ်ဘၣ်ဘၣ်နီၤ မ့ၢ်တမ့ၢ်န့ၣ် ပမၤစၢၤသးနီၤ ဘုသးခံထၢၣ်ဧါ ထၢၣ်ခံထၢၣ်နီၤ ယနီၤဖုန့ၣ် ထံၣ်အသး ခံကလီၢ်နီၤဖုနီၤ ကဆူတီန့ၣ် လံၤမုၣ်နီၢ်ဒါလီၤ လံၤမုၣ် ကိးလၢလံၤမုၣ်ဒါဒါသ့ၣ်န့ၣ်လီၤနီၤ မၤန့ၣ် ဆူဖးန့ၣ် မ့ၢ်ဒိၣ်ယၤကနၢ်ဟူဒိၣ်ဝဲ အဝဲဒၣ်န့ၣ် တၢ်ဘျုးတၢ်ဖှိၣ်ညါန့ၣ်ဟ့ၣ်လီၤယၤအံၤ ဒ်သိးလၢ နဝဲဒၣ်န့ၣ် ကအိၣ်ခိးကွၢ်ဒ်သိးလၢ ကီၢ်ဒီးလီၢ်ခုၣ်ဒီးထံကွၢ်တထံၣ် နအိၣ်ဆူၣ်အိၣ်ချ့ကွၢ်တဖိဒီး အဝၤအိၣ်လံယၤ အဝၤအိၣ်ဖိ အိၣ်ဆူၣ်အိၣ်ချ့ကွၢ်တဖိဒီး ပှၤတဖိဒီးလံၤကိးဂၤဒီး သုတဘၣ်တၢ်နာ်တၢ်ချ့ သုတဘၣ်တၢ်သးသီတၢ်ဖှီၣ်တၢ်နးတဂ့ၤ သုထံၣ်ဘၣ်တၢ်ခိၣ်စူၤကနၣ်အံၤတဂ့ၤ ထံၣ်ဘၣ်ကွၢ်လၢတၢ်မူတၢ်ဖှီၣ်ဒ်သိးလၢပူဖိကဲထီၣ်ကွၢ်သးလၢပူဖိဝဲၢ်ဖိကွၢ်ခဲလၢာ်ကိးဂၤဒီး အိၣ်ဆူၣ်အိၣ်ချ့ဘၣ်လၢကွၢ်ဒီးမၤနဝၤကိးဂၤဒီး တၢ်အိၣ်ဆူၣ်အိၣ်ချ့အိၣ်ကွၢ် ဒ်သိးလၢအိၣ်ကွၢ်ဒ်သိးလၢတၢ်ဆူးတီၤပူၤန့ၣ် ပူၤဂ့ၤကွၢ်ဒီးကလုၢ်ပူၤဂ့ၤကွၢ်ဒီးထးခိၣ်အိၣ်ဆူၣ်အိၣ်ချ့ကွၢ် ကၢ်ကၢ်သးဝံၤတဲလီၤန့ၣ် တၢ်ဘျုး တၢ်ဘျုး တၢ်ဘျုးနီၤ တၢ်ဘျုးဖုပက့ၤဆိသ့ၣ်နီၤ ဘၣ်က့ၤထီၣ်လၢကလဲၣ် လၢကၠီတလ့ခိၣ် လၢကၠီတလ့ခိၣ် မ့ၢ် လၢညါန့ၣ် ယလဲၤဘၣ် ထံၣ်တၢ်တဂၤန့ၣ် လဲၤဘၣ်ထံဘုထၣ်မနုၤလဲၤဘၣ် ယလဲၤဟးဘၣ်ဝဲဒၣ်တရံးဖိခူန့ၣ် ပှၤမံကျါန့ၣ် တၢ်တထံၣ်တၢ်ဘၣ်ဘျီ တခိၣ်ယလဲၤယါဝဲ နတဲနဖံဂၤန့ၣ် လဲၤယါတုၤလၢပှၤမံကျါန့ၣ် ယါန့ၣ် အဝဲန့ၣ်တဘျါဘၣ်ယါ ပှၤန့ၣ်အသွံၣ်ဟဲလီၤယါ ဟဲလီၤလၢကီၢ်ပူၤ မ့ၢ်ဟဲလီၤဘၣ်ဒီးဟးက့ၤ လဲၤထီၣ်တုၤလၢမဲာ်တီၢ်မတၤလဲၣ် ဖဲတၢ်ကျါဟးလၢ သွံၣ်ဝါ အဝဲသွံၣ်ဃီလဲၣ် ဟဲလီၤန့ၣ် အဝဲဟဲလီၤလၢသွံၣ်ပူၤန့ၣ် အဝဲဟဲလီၤပူၤပူၤလီၤ မ့ၢ်ဘၣ်ဟဲလီၤန့ၣ် မ့မ့ၢ်လဲၤသီဒီးပှၤသွံၣ်ယ့ၢ်ဘျီဝဲလီၤ မ့ၢ်ရၤလီၤဒီးလဲၤသီပှၤသွံၣ်န့ၣ်မၤသးဒီး တၢ်ကိၣ်ညါဒီး ခါခါန့ၣ်လဲၤဖဲလဲၣ်န့ၣ် အိၣ်လၢထံဝါ လဲၤအိၣ်လၢထံဝါ လၢထံဝါ မ့ၢ်နအိၣ်ဟံၣ်ဖျၢၣ်တဂၤဒီး အိၣ်တဂၤ နဖီတ့ၢ်အီၤက့ၤလီၤ ဖီတ့ၢ်အီၤဝဲလဲၣ် ဝဲမ့ၢ်လၢမုၢ်ဟါလီၤ ဝဲမ့ၢ်သ့ဝဲမ့ၢ်ဖီအီၣ်ဒီးအီၣ်ဘၣ်ဝဲန့ၣ် ပှၤမ့ၢ်ပာ်ဒီးမ့ၢ်ဆှံဒီးအီၣ်ဒီးမ့ၢ်ဆှံန့ၣ် မ့ၢ်ဆှံယအီၣ်မ့ၢ်ဆှံမူကွၢ် နမ့ၢ်တၢ်က့ၤဖီအီၣ်ဘၣ်ဒီးထွံၣ်သံဒၣ်ဝဲန့ၣ် တၢ်ညိသံသ့ၣ်တုၤလၢနမ့ၢ်သးကဲလီၤ နဘၣ်ဆိကမိၣ်လီၤသး မ့ၢ်သံတဝံၤလီၤ နမူခါဒီးအီၣ်လီၤ ဘၣ်ဆိကမိၣ်လီၤမ့ၢ်သး ခီမးန့ၣ် အိၣ်မူဒီး အိၣ်လၢတၢ်သူၣ်မုာ်သးမုာ်ညါဒီးပူၤနီၤ တၢ်ဆိကမိၣ်ဆိကမးနီတမံၤဘၣ် မ့ၢ်ဧါ မ့ၢ် တၢ်ဘျုးတၢ်ဖှိၣ်ဒီးဒိၣ်န့ၣ်နီၤ တၢ်ဘျုးတၢ်ဖှိၣ်နီတဆံးဘၣ် အဝဲဒၣ်ခဲခါန့ၣ် ပဟဲဒိဒီးတၢ်အိၣ်မူတစဲးဖိမး ပကပာ်လၢလဲၤပူၤဒီး ပူပူဟဲဖိမ့ၢ်ထံၣ်အခါဆူညါဒီး အဲၣ်ဒိးမၤဘူၣ်တၢ်ဒီး ပဟဲမၤဘူၣ်န့ၢ်ဖုဒံးဧါ ပဟဲတုၤဘၣ်ဒံးမး သူၣ်ဆံးသးဆံးဘၣ်နီၤ ဟီၣ်ခိၣ်ဖိန့ၣ် ဘၣ်လဲၤခီဖျိလီၤမ့ၢ်ဧါ ဘၣ်ဒီးပူၤတၢ်နးတၢ်ဖှီၣ်နီတဂၤဘၣ်မ့ၢ်ဧါ တၢ်ဘျုး တၢ်ဘျုး မ့ၢ် တၢ်ဘျုးနီၤ နီၢ်ဆဲးယဲၢ်ဖုနီၢ်ဆဲးယဲၢ် မ့ၢ် တၢ်ဘျုးနီၤ ယွၤဆိၣ်ဂ့ၤနီၤ ယဖုဒုး မုၢ်သးမၤစၢၤဝဲလီၤဒ်ဒီး မုၢ်မ့ၢ်ဖိဃဲဝဲ စုကတၢၢ်ခီၣ်ကတၢၢ်မး ယဖုဒုးစုကတၢၢ်ခီၣ်ကတၢၢ်နီၢ်ခီဒၣ် မ့ၢ်လၢထံထံၣ်တၢ်ဒီးနီၤ နထီၣ်တခီသးဒုးထံထံၣ်နီၤဝဲနီၤ ဘၣ်မၤဒိၣ်ဖုဝဲ နီၤဒိၣ်ဖုနီၤ တၢ်ဘျုးနီၤဖုနီၤ ပက့ၤတသ့နီၤ ဒ်ဖိနုာ်ဂီၤယလဲၣ် ဒ်ဖိနုာ်ဂီၤဝဲတံၤတဘူၣ် ဒ်ဖိနုာ် အဘျီသ့ၣ်ယဲ ဘၣ်ဝံၤစၢၤနၤ ကုဂၤယၤလၢ ကုစၢၤနၤသ့ ဝံၤလံ ဟီၣ်ကန့ၣ် လၢတခိၣ် လၢတပူၤန့ၣ် ဝဲအိၣ်ယၤ လိၣ်မၤတဘၣ် ခိၣ်ဘျီဘျီန့ၣ် နၤပာ်တ့ၢ်တကု ကဲပက့ၤ ကဲသးပ့ၤနီၣ်လၢသဝီလၢမံၤသးပ့ၤနီၣ်လၢမတၤတထံလဲၣ် ထံမီၤကူသဝီနီၤ ကဲပက့ၤလီၤထံလီၤနီၤ ဒိၣ်ဖိမၤဒိၣ်ဖိ မၤဒိၣ်ဖိ ဒိၣ်ဖု လၢယၤ ဒိၣ်ဖု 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 နက့ၤလီၤ နက့ၤလၢနဟံၣ်ဃီဒီး နတမၤလၢဟံၣ်ပူၤ ဒိၣ်ဖု နကွၢ်ကၠူနၤလဲၣ် နကွၢ်မနုၤလဲၣ်, ပျံၤဝဲကျိတကဒိၣ်န့ၣ်ဒီး, ကွၢ်ယၤ, နမၤခိၣ်ယၤ, နမၤခိၣ်ဧါ, မၤဘၣ်နၤ, ဒီး, တၢ်ကဒိၣ်ဖုအပုၢ်ဧါ, အပုၢ်ဧါ, ပုၢ်ဒံးနီၤ တၢ်ဒိၣ်ဖုပုၢ်နီၤ, လၢဒ့မုၣ်, ဒ့မုၣ်, တၢ်လီၤနိဒိၣ်ဖုတဂၤလၢၤ, ယမၤလၢဒိၣ်ဖုထံၣ်ဧါ, မၤယၤဒိၣ်, ယကလဲၤနၤဒ်ဒိၣ်, ကမၤ, ဒိၣ်ဖု, ဒိၣ်ဖု, မၤဒိၣ်ဖု, မၤယၤ မၤလၢဖုၣ်ခိၣ်ထၢဖုဒံး, မၤ, မၤလၢဖုၣ်ခိၣ်, မၤယၤ, ပှၤမၤဝဲနီၤ, နဟးလၢတၢ်ပၢၢ်ဆၢပၢၢ်တီၤလၢပှၤဒူပှၤသဝီ နဟးထံၣ်မုၣ်ကနီၤ နဟးနီၤဆဲးကုၢ်နၤကတုၤလံ နီၤဆဲးမိၢ်ပၢ်ကဲးဒီး, အကဝံၤတခီသး, အပျံၤဒၣ်နီၤ အပျံၤဒၣ်နီၤ, ဟဲလီၤဒ့မုၣ်စ့ဘၣ်, ဒ့မုၣ်, ဒီးနစ့ဒီဒူၣ်, မၤကျိ, ဘၣ်ကွၢ်န့ၣ်ပနၢ်ကွၢ်န့ၣ်, ဘၣ်ကွၢ်န့ၣ်ပနၢ်ကနၤ, ဒိၣ်ဖု, နီၢ်ယၤ, မၤန့ၣ်ဒ့မုၣ်စ့မး, မ့ၢ်ထံၣ်ဘၣ်မၤကျိဒံး, မၤ, မၤဘၣ်နီၤ, မ့ၢ်မၤဘၣ်, ဒီးန့ၣ်နဟးဒီး, မၤချံအီၤန့ၣ်, မၤန့ၣ်, ဒ့မုၣ်, ပှၢ်နၤ, မုၣ်ကနီၤနထုးထီၣ်မးပၢၤပၢၤပၢၤ, ဒ့မုၣ်, ဒ့မုၣ်ဝဲ, ဟ့ၣ်ဒ့မုၣ်တဘၣ်ဟ့ၣ်ကဲလိာ်ဒ်, ပှၤတဝၤလၢ်လၢနၤ, ကစၢ်ဘျဲးဘၣ်, အဘျဲးဘၣ်, အကစၢ်ဘျဲးဘၣ်, အကစၢ်ဘျဲးဘၣ်, မ့ၢ်ဆါခီန့ၣ် တံၤဖဲန့ၣ် နခံကလး, ဘၣ်နတၢ်ဘၣ်ယခံကလး ယမၢယဲၢ်ကလးညါန့ၣ်, ဒုးထုးအီၤဒီး, ဟဲန့ၣ်မိၢ်, ယဲၢ်မၢပၢ်ယဲၢ်မၢ, ဘၣ်ကွၢ်န့ၣ်ပနၢ်ဒ့မုၣ်, ဘၣ်လဲၣ်တဲနၤလဲၣ် တဲနၤလဲၣ် နကမၤဖဲလဲၣ်ပာ်လဲၣ်, လၢမုၢ်နီၢ်ဆါကိၣ်န့ၣ် လၢမုၢ်နီၢ်အိၣ်န့ၣ်, လၢမုၢ်နီၢ်အိၣ်ဘၣ်နီၤ, တမၤဘူးမိၢ်ပၢ်ဘၣ်, နဝံၤ, နလဲၤအိၣ်ဖံကံတၢ်, အိၣ်လၢမုၢ်နီၢ်ပၢ်နီၤ နမၤဘူးမိၢ်ပၢ်မး, လၢမိၢ်ပၢ်ဟံၣ်အိၣ်လီၤ, ဘၣ်လဲၣ်န့ၣ်, သရၣ်မုၣ်ကိးနၤ, သရၣ်မုၣ်, မ့ၢ်လဲၣ်, အကိးနၤ, လဲၤယၤအကိးယၤ, လဲၤယၤအကိးယၤ, ကဲပဒံလီၤ, ဒိၣ်ဖု, ဒိၣ်ဖု, အဝဲနဖိသၣ်မုၣ်ဧါ ဒိၣ်ဖု, ဒိၣ်ဖု, ဒိၣ်ဖုလံ, မၤဒိၣ်ဖုလံ နဖိသၣ်မုၣ်အံၤ, ဖိသၣ်မုၣ်နီၢ်မိၢ်ဃဲဒုးယၤ, ကွၢ်လၢမဲာ်သၣ် ကွၢ်လၢမဲာ်သၣ်, ကွၢ်လၢမဲာ်သၣ်, န့ၣ်ပကံၣ်နၢ်စုဒီး ဒီပုၢ်ဝဲၢ်နီၤ, ပကံၣ်နၢ်စုန့ၣ်ဒီး အဝဲဒၣ် ဖီဃံလါ, အဖီကၠီခု, အဖီကၠီခု, မ့ၢ်ဧါဒိၣ်ဖု, မ့ၢ်ဧါ, မ့ၢ်ဘၣ်, ထီၣ်ကၠိန့ၣ် မံၤလၢညၣ်ဝါ, လၢညၣ်ဝါဖဲလဲၣ်ဂၤလဲၣ်, တၢ်ဂၤန့ၣ်ညၣ်ဝါ တၢ်ဂၤညၣ်သူ တၢ်ဂၤညၣ်လုာ်ဧါ မ့ၢ်ဝဲလဲၣ်, အမ့ၢ်မိၢ်တိၢ်, လဲၤကွၢ်ဒ့ၣ်, အမ့ၢ်ညၣ်ပၢ် ညၣ်ပၢ်ဝဲလဲၣ်, ညၣ်အုၣ်ထံ, ထံ, ဖဲအပၢ်သံတၢ်အခါန့ၣ် ဖဲတၢ်ဂၤန့ၣ် အီၣ်နုၢ်န့ၣ် အိၣ်တလါခံလါလီၤခါန့ၣ်, အိၣ်တလါခံလါ ပၢ်သံတၢ်, အပၢ်ကၠိကွံာ်သးမး, မံၤထူၣ်ဘံခါအ့ၣ်, ပကစၢ်မံၤလီၤကွၢ် အိၣ်ပှဲၤနံၣ်လဲၣ်ဂၤ, ဘၣ်လီၤ, ကၠိဖးလဲၣ်, ယတၢ်ဟဲဒီး, တနံၤတၢ်ခိၣ်, တနံၤတၢ်ခိၣ်, ဒ်ပိာ်ခွါဒီးဖှဲးလၢ်, ပမူတပၢ်နီတဂၤဘၣ်, လွံၢ်ဂၤနီၤ, ပိာ်ခွါလဲၣ်လဲၣ်, အဒုးတနံၤတၢ်ခိၣ်အံၤ, အကွၢ်ဒီး, ဒိၣ်ဖု ဒိၣ်ဖု, ဒိၣ်ဖုဖိလွံၢ်ဂၤလံမး, ကညီမိၢ်နီၤ, တခါဒုး ကညီမိၢ်ဒီး ကညီပၢ်တအိၣ်လၢၤဘၣ်လံဘျုးနံၣ်, ဒိၣ်ဖုနဘၣ်ကွၢ်ထွဲ ကညီမိၢ်နီၤ, ကညီမိၢ်န့ၣ်ကဲ, ကဲ, ဝဲကျၢၤ, ကညီမိၢ်တအဲၣ်နၤဘၣ်ဒီး မ့ၢ်တၢ်မိၢ်ဃာ်ဒ်နီၤ, ယမၤဘၣ်, တလိၣ်ကွၢ်, တလိၣ်ကွၢ်နီတမံၤဒီး ပဟးတုၤလၢပ ဒ့မုၣ်အနီၤ သ့ၣ်ညါဘၣ် ကွၢ်မ့ၢ်သးညါဝဲဆိကမိၣ်လၢဒ့မုၣ်နီၤ, လၢဒ့မုၣ်, ဒ့မုၣ်နမ့ၢ်ကွၢ်လၢအပျ့ၤဒီး ဆါသလွံၢ်ဖီလံနီၤ, တမံၤတမံၤဂ့ၤဒီး ခဲခါပဟးတုၤလၢပဒ့မုၣ်ဟံၣ်အဖိလွံၢ်ဂၤနီၤ ဒ်နဝၤလၢ တအိၣ်လၢၤဘၣ်နီၤ, တအိၣ်လၢၤဘၣ် ဘၣ်ကွၢ်ဖိၣ်ဃဲဒီးဖိလွံၢ်ဂၤ, ဒ်ခိၣ်မီၤတဲာ်တီၤပာ်နီၤ, ညါဝဲပၢ်လၢခံတဂၤကလဲၣ်, အဖိခွါမံၤဖးညါဝါ, ညါဝါမိၢ်နီၤ, မ့ၢ်မၤညါဝဲပၢ်တဂၤ ဘၣ်ကွၢ်အါထီၣ်တဂၤလီၤ, ဘၣ်ကွၢ်န့ၢ်ခံဘျီဘျီ ခဲခါန့ၣ် ပဟးတုၤလၢ ပဒ့မုၣ်ဟံၣ်နီၤ, ဝဲန့ၣ်ဖိလွံၢ်ဂၤ ကထီၣ်ဘၣ်ကၠိန့ၣ် ကွၢ်ကျီၢ်မုာ်ဘၣ်နီၤ, ကွၢ်ပနၢ်မုာ်ဘၣ်မ့ၢ်ဧါ, အမိၢ်န့ၣ် အမိၢ်ဆၢလၢကၠိတန့ၢ်လၢၤဘၣ်န့ၣ် အမိၢ်မ့ၢ်ကွၢ်ပနၢ်, မ့ၢ်ကွၢ်ပနၢ်, အကွၢ်ပနၢ်မုာ် ဖိသၣ်ကၠိကၠိလီၤ ဖိသၣ်စဲး, ကဲတမံၤတမံၤဝဲဒီး ခဲခါန့ၣ် အဝဲ ကညီဝၤမိၢ်နီၤ, အဝဲပဟးတုၤလၢနိန့ၣ်, နီၢ်ပကိးလၢနီၢ်ဒါဒါနီၤ, နီၢ်ဒါဒါန့ၣ် အဝဲအိၣ်, အအဲၣ်ဒိးမၤစၢၤဝဲဒၣ် ပှၤမုၣ်ကမဲဖိၣ်ဃဲ, ပှၤကညီလၢလိၣ်ဘၣ်တၢ်မၤစၢၤသ့ၣ်တဖၣ်ဒီး ဖိဒံဖိသၣ်လၢအဲၣ်ဒိးထီၣ်ကၠိမိၢ်ပၢ်စၢၤတန့ၢ်ဘၣ်သ့ၣ်တဖၣ်န့ၣ်မး, အဃိန့ၣ် အဝဲဒၣ်ကလဲၤတုၤဘၣ်လီၤ ပဟဲ န့ၢ်ခၢၣ်စးလၢအဂီၢ်မး ဝဲဒၣ်ပဟးထူၣ်ဒံး, နၢ်ဟူလၢနၤဒီး, အမ့ၢ်န့ၣ် ဖိလွံၢ်ဂၤနဝၤတအိၣ်ဘၣ်ပၠး, ကထီၣ်ကၠိဂီၢ်ဒီး, အ့ၣ်စံးဘၣ်ဒ်နဒၣ်, နထီၣ်ကၠိသ့ခံဂၤသၢဂၤနီၤ, ဒီးနီၢ်ဒါနီၤ နတၢ်မၤဘူၣ်တၢ်မၤစၢၤတဖၣ် ဟံၣ်နၤဟံးန့ၢ်ဝဲဒၣ် တဘျုးဖျၢၣ်လံနီၤ, အဝဲတၢ်ဆိကမိၣ်တဟါညါတမုၢ်ဟါလီၤလံ, အဝဲခံမုၢ်ဆ့ၣ်န့ၣ် ဆိကမိၣ်ပက့ၤထီၣ်မး, တမံၤတမံၤန့ၣ် ပဟဲတုၤလၢပဒ့မုၣ်ဟံၣ်နီၤ အအိၣ်ဒီး အိၣ်ဖိၣ်ဃဲ, ဒီးဖိဘၣ်ကွၢ်ဖိၣ်ဃဲဖိလွံၢ်ဂၤ, ဝၤဒီးသံန့ၢ်တနံၣ်လံ, အဝဲနးနးကံကံလီၤမ့ၢ်ဧါ, ပတဲမး ဒီနုာ်ကျဲတုၤကၠိပျၢ်လၢလွံၢ်ကလး, မၤစၢၤမၢမၢ, တၢ်သၢမၢန့ၣ်ဒီး, အလၢလွံၢ်ကလး, ဒီနံၣ်ကျဲန့ၣ်, ကၠိလၢယိယိ, ကၠိလၢယိယိ, ဒီနံၣ်ကျဲန့ၣ်, လွံၢ်ကလး, တဘူသးတပိ, တဘူသးတပိ, ခံဂၤသ့ၣ်လၢတပိလီၤ, တၢ်လၢတပိ, တၢ်အံၤအိၣ်လွံၢ်ဂၤဒီး မၤလွံၢ်, မၤလွံၢ်မၢနီၤ, တဂၤသ့ၣ်အကလဲၤဘၣ်သးယဲ, တအါဘၣ်မး, ပှဲၤန့ၣ်ဒီးဘၣ်စၢၤဒၣ်ဖးဒိၣ်လံ, ဃုဘၣ်ဝဲအိၣ်ဖဲန့ၣ်, လွံၢ်မၢန့ၣ် ဘူၣ်န့ၢ်ယဲၢ်ကလီၢ်ဃုလီၢ်, တဂၤန့ၣ်, ဒီးမၤဘၣ်ထံဘၣ်နီတဘျီယိယဲ, မ့ၢ်ဝဲလၢနၤ, ဘၣ်တလဲၤနီတဘျီဒိၣ်ဘျီဒီး ပှၤမၤပှၤပှၤပှၤအိၣ်ဒီး, တမၢန့ၣ်, တမၢန့ၣ်န့ၢ်ဝဲဒၣ်တကလီၢ်ဘျဲၣ်မး, တမၢန့ၣ်ကန့ၢ်တကလီၢ်ခံကလး တကလီၢ်သၢကလး, လၢက့ဘယီၤန့ၣ်နီၤ, ကဲ, အဝဲပဟဲနၤ, နသးခုယၤ, နထံၣ်ဘၣ်က့ယိၤတမၢနီတဘျီဘၣ်နီၤ, နစံးဘျုးစံးဖှိၣ်နီၢ်ဒါက့န့ၣ်, ကဲနစံးဘျုးစံးဖှိၣ်က့နီၤ, အမံၤလၢနီၢ်ဒါဒါနီၤ, နစံးဘျုးစံးဖှိၣ်က့လၢဟဲမၤစၢၤန့ၢ်နၤနဖိကၠိလဲ, တၢ်ဘျုးဒိၣ်ဘၣ်နီၢ်ဒါ, တၢ်ဘျုးဒိၣ်မးနီၢ်ဒါဧၢ, ဆိကမိၣ်လၢကအီၣ်ဝၤဘျုးဒီး ကလူအသးကဒိၣ်ထီၣ်ထီၣ်မး, လဲၤတကကျီဒီးပှၤသံတၢ်လီၤ တကဲတၢ်ကီခဲလီၤ, ဖိတဒိၣ်လီၤနီၤ, နဖိမ့ၢ်ဒိၣ်ဒိၣ်ခဲဒီးကိညါဝဲနီၤ, တၢ်တဂၤဒီး သုသ့ၣ်ညါကီးဒီး မ့ၢ်အဒီပုၢ်ဒီဝဲၢ်မုၢ်ဟါဖးတံၢ်နီၤ, အဝဲန့ၣ်ကဲဒၣ် ကဲပှၤကိးမံၤလၢဒံဖိနိနီၤ, အဖိသၣ်မုၢ်ဟါဒီးနီၢ် ဘှ့ၣ်ပီၤစီၤစ့လၢန့ၣ်အိၣ်လၢန့ၣ်, အီၤလၢန့ၣ်, အီၤလၢန့ၣ် အဖိဒုန့ၣ် ကိးဝဲဒၣ်မံၤလၢဒံဖိနိ, ကလိာ်ဝဲ, တၢ်ကွဲး စးစးန့ၣ်, ဖိသၣ်မုၢ်ထံဖုထၣ် တဲန့ၣ် သးပှၢ်တၢ်လီၤ, နတဲဒီးဖိလွံၢ်ဂၤနီၤ, လွံၢ်ဂၤဒီးပှၤအံၤ, ပိာ်ခွါလဲၤလဲၤ ပိာ်ခွါလဲၤလဲၤနီၤ, ဖးတလဲဒ်လဲၤလဲၤနီၤဝဲ, နစပြဲထံ ဝဲဒၣ်န့ၣ် အမိၢ်ဝဲကၢ်ဒိဆါသ့အီၤမး အဃိန့ၣ်လၢတၢ်သူၣ်အိၣ်သးအိၣ်ဒီးအဝဲ, ထံၣ်လီၤယၤတပူၤယဲနီၤ ယဟဲဆှၢတၢ်ဘျုးဖးဒိၣ်လီၤနီၤ, တၢ်ဘျုးတၢ်ဘျုးတၢ်ဘျုးမုၢ်ဂၤတၢ်ဘျုး, မ့ၢ်မ့ၢ်တၢ်ဘျုးတၢ်ဘျုး, မ့ၢ်မ့ၢ်မ့ၢ်, ဘှ့ၣ်ပူၤစီၤဖီ ဘှ့ၣ်ပူၤစီၤဖီလၢန့ၣ် ဘှ့ၣ်ပူၤစီၤဖီ, မံၤလဲၣ်န့ၣ်, ဘှ့ၣ်ပူၤစီၤဖီ တဲနကွၢ်နီၣ်စးကွၢ်တဘၣ်လၢၤယၤ, မ့ၢ်တၢ်ဘျုးတၢ်ဘျုး, ယဲနဝၤယၤမံၤတဖိနီၤလီၤအံၤ အဝဲ, ယဲနဖိသၣ်ခွါယဲနီၢ်နီၢ်လံဧါ ဘှ့ၣ်ပူၤစီၤဖီ, နမၤကဲန့ၣ်ကနိးဖျၢၣ်, နမၤသးနကွၢ်နီၣ်တဘၣ်လၢၤဘၣ်အံၤ, မ့ၢ်ဧါလၢနဖိသၣ်မုၣ်မ့ၢ်ဧါ, မ့ၢ်ဘၣ်, မ့ၢ်သးလၢဘှ့ၣ်ပူၤစီၤဖီလၢဂၤလီၤန့ၣ်, နပစလၢမၤတၢ်ဆိကတၢၢ်န့ၣ်, နတၢ်ဆိလံခါ, ဖဲနဒိၣ်ပျီခါန့ၣ် နတၢ်ဆိကတၢၢ်တဂၤလီၤမ့ၢ်ဧါ, ဖဲနဖီဟူန့ၣ် ပၢ်, ဟီၣ်ကၠးပ့ၢ်ဘၣ်, ဟီၣ်ကၠးပ့ၢ်ဘၣ်နီၤ, အိၣ်ကျဲယဲဟီၣ်ကၠးပ့ၢ်ဘၣ်တဝဲ, ဒီပုၢ်ဒီဝဲၢ်ကိးဒံကိးဂၤဒဲး ဒီးပဟးပတဲနံၤကီၢ်ကး ဟ့ၣ်သိၣ်မၤဘူၣ်နီၤ ပှၤကညီလၢလိၣ်ဘၣ်တၢ်မၤစၢၤသ့ၣ်တဖၣ် မဲာ်ကွၢ်သ့ၣ်ဒီး ပှၤသးကညီၤဒိၣ်မးနီၤ, သ့ၣ်တဖၣ်နီၤ, ဆိကမိၣ်ဝဲဒ်နီၤ တၢ်ဟဲလီၤခိၣ်အံၤန့ၣ် ဘၣ်လဲၤခီဖျိလီၤနီၤ, ဟဲဝဲတဂၤမံၤတဂၤတမံၤလီၤမး, နအိၣ်ဖျဲၣ်ထီၣ်န့ၣ် အိၣ်ဖျဲၣ်ထီၣ်ကစီၤပၤခံမူ အိၣ်ဖျဲၣ်သ့ဘၣ်, နဲဒၣ်ကဲဒၣ်ဒိၣ်ဖုနီၤ ကဲသ့ဘၣ်, ကဲသ့ဘၣ်, တၢ်ဒိၣ်ဖုဒီးအမိၢ်အပၢ်ပလဲၤခးတၢ်လၢလ့ၣ်ခိၣ်ဒီး ပှၤထံၣ်လၢအီၣ်ဃီသၣ်မး, အီၣ်ချၢသၣ်ဘၣ်, အီၣ်ချၢသၣ်, အီၣ်ချၢသၣ်, အကဲမနုၤလီၤ, အကဲဝဲဒၣ် ဝဲအပၢ်တထံၣ်ဝဲဒီး ဝဲဒၣ်တၢ်ဖိဒုဒု ပှၤမ့ၢ်ဟဲကစီၤဝဲဒၣ်ကသံလီၤမး အဃိန့ၣ် အပၢ်ကစီၤဝဲလၢယီၤမံၤဒုဒီး ကနၣ်မုာ်, ပှၤမ့ၢ်တဲလၢတၢ်အုးကနၣ်မုာ်နီတစဲးဘၣ်, ဒိၣ်ဖုတဝီန့ၣ်လၢန့ၣ် ပဝဲမ့ၢ်ပျးသ့ဒိၣ်ဖုတဝီ လူလ့ခိၣ်န့ၣ်, လူလ့ဘီမဲခိၣ်န့ၣ်, လူလ့ဖဲန့ၣ်ခိၣ်န့ၣ်, အပၢ်လဲၤထီၣ်ထံၣ်နီၤလၢန့ၣ်မး, အပၢ်ထံၣ်နီၤဖဲန့ၣ်, ဖဲန့ၣ် အပၢ်ကစီၤလီၤ ဖဲန့ၣ်ခါန့ၣ် နီၢ်ဆံးလီၤ, နီၢ်ဆံးလီၤ ကီးန့ၣ်မံၤလၢဒ်ဖိနီၤမး, ဒ်ဖိနီၤန့ၣ် အမံၤဝဲဘျၢဘျၢန့ၣ် ဖးက့ၢ်ခီၣ် ကဲ ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ အဝဲတဲလိာ်ကွဲးဒၣ်ဒိၣ်ဖု, အဝဲပမၤကလံၤအီၤဆိမး ပမၤ, အဝဲသးထီၣ်တၢ်တပနံး, တပနံးလီၤဝဲ တပနံးတအိၣ်ဘၣ် လၢစဲးကၤတီၢ်ပူၤလီၤ သးလီၤဒီးနံၤလီၤအံၤသ့လီၤ, ကဲ ပက့ၤလီၤနီၤ, မ့ၢ်ဝဲန့ၣ် စံးဘျုးစံးဖှိၣ်ပှၤလၢကီၢ်ဒီးမူကိးဒံကိးဂၤဒဲးနီၤ, အဝဲန့ၣ်တထံၣ်ဘၣ်လီၤမ့ၢ်ဧါ ကညီဖိတၢ်အိၣ်မူလၢကစၢၢ်ကလိနီၤ ဘၣ်ဒိအနီၢ်ခိဒီးသမူလၢတနီၤလၢ သ့ၣ်ညါတဲလီၤ, ပဟးလိာ်ကွဲ, ပဟးကွၢ်ဒီးသံသ့ၣ်တဖၣ်ဒီး တၢ်အိၣ်သးလၢပကီၢ်သူလ့ၤပူၤ, ပကညီဖိ အိၣ်ဒံးအီၣ်ဒ်လဲၣ်မး,